စံးဘျုးကစၢ်ယွၤလိၣ်မး လၢကစၢ်ကတဲာ်ကတီၤန့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တနံၤအံၤ ပအိၣ်ဒီးတၢ်မူအသါလၢကစၢ်ဟ့ၣ်ပှၤ, ဒီးတကးဒံးဘၣ် ပအိၣ်ဒီးဒီပုၢ်ဒီဝဲၢ် မုၢ်ဂၤဖါတံၢ် မိၢ်ပၢ်ဖံဖု ဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးတၢ် လၢပထံၣ်ဘၣ်အီၤ လၢအိၣ်ဖျါလၢ Zoom ပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဒူၣ်နဲၣ် ပစံးဘျုးဘၣ်သုဝဲဒိၣ်မး. ဒီးဒ်န့ၣ်အသိးလီၤ. တနံၤညါအံၤ ပသရၣ်ဒိၣ် ဒီးပသရၣ်မုၣ်စ့ၢ်ကီး အဝဲသ့ၣ်ချုးန့ၢ်ဘၣ်တၢ်တ့တၢ်ဖျီ အနံၣ်သးခု ဃုဝီတဝီ, အဃိဒီးပဆၢဂ့ၤဆၢဝါဘၣ် သရၣ်ဒိၣ်ဒီးသရၣ်မုၣ်, ဒီးဟံၣ်ဖိဃီဒူၣ်ဖိထၢဖိ ကစၢ်ဘျုးဖှိၣ်တၢ်ဆိၣ်ဂ့ၤအါကလီၤဘၣ်လၢသုလိၤထူးထူးတီၤတီၤ, ချုးန့ၢ်ဒံးမုၢ်နံၤသးခု အဝီတဖၣ်အဝီဒ်သိးအံၤ, မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် ကစၢ်ယွၤအကလုၢ်ကထါ ဒ်မ့ၢ်ကပပုၢ်သရၣ်လၢအဝဲဒၣ်ဖးဒီးဒုးနၢ်ဟူတ့ၢ်လံပှၤအသိးန့ၣ်လီၤ. ကစၢ်အကလုၢ်ကထါ ဖဲလၢလံာ်ထါစံးထီၣ်ပတြၢၤ 119 အဆၢဖိ 11, ယပာ်ဖှိၣ်နကလုၢ်နကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. တနံၤညါအံၤ ပအိၣ်ဒီးတၢ်ဆၢကတီၢ်လၢကစၢ်ဟ့ၣ်ပှၤလီၤ. တၢ်ဆၢကတီၢ်သ့ၣ်တဖၣ် တဘျီဘျီပဆိးကါအီၤလၢ ဟံၣ်ဖိဃီဖိဒူၣ်ဖိထၢဖိအဂီၢ်, တဘျီဘျီပဆိးကါလၢတၢ်လဲၤတၢ်က့ၤအဂီၢ်, တဘျီဘျီပဆိးကါလၢတၢ်အီၣ်တၢ်အီအဂီၢ်, တဘျီဘျီပဆိးကါလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, တဘျီဘျီစ့ၢ်ကီးပဆိးကါဘၣ်အီၤလၢတၢ်အၢတၢ်သီသ့ၣ်တဖၣ်အဂီၢ်, ဒီးဒ်န့ၣ်အသိးတဘျီဘျီစ့ၢ်ကီး ပဆိးကါဘၣ်အီၤလၢတၢ်ဂ့ၤတၢ်ဝါလၢအမ့ၢ်တၢ်မၤဂ့ၤမၤစၢၤတၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးတနံၤညါအံၤန့ၣ် ပကမၤလိသကိး ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးအဂီၢ်စ့ၢ်ကီးန့ၣ်လီၤ. ဒီးမၤကယဖးဘၣ်တၢ်ကွဲးဖိတခါ မ့ၢ်ဒၣ်တၢ်ကွဲးယိယိဖိ လၢပနၢ်ဟူဘူးအီၤညီနုၢ်လီၤ. တဲဝဲဒၣ် ပမၤတၢ် ဘၣ်ဆၣ်သနာ်က့ဒီး မ့တမ့ၢ်လၢကစၢ်ခရံာ်အဝဲဒၣ်ပာ်လၢပတၢ်ဖံးတၢ်မၤသ့ၣ်တဖၣ်အပူၤန့ၣ် တၢ်လၢပမၤအီၤသ့ၣ်တဖၣ်န့ၣ် ဝံၤဝဲကစီဒီလီၤ. ဘၣ်ဆၣ်တမ့ၢ်တၢ်လၢအလၢအပှဲၤနီတဘျီဘၣ်. ဝံၤဒုဝံၤ ဘၣ်ဆၣ်တမ့ၢ်တၢ်လၢအလၢအပှဲၤနီတဘျီဘၣ်. တနံၤညါအံၤ တၢ်အိၣ်မူလၢတနံၤအဂီၢ်တနံၤအဂီၢ်, တသီအဂီၢ်တသီအဂီၢ် လၢပတၢ်ဖံးတၢ်မၤအပူၤန့ၣ်, ဒ်သိးဒီးပတၢ်ဖံးတၢ်မၤသ့ၣ်တဖၣ်ကဝံၤဝဲ, ဒီးကကဲထီၣ်လိၣ်ထီၣ်ဝဲလီၤတံၢ်လီၤဆဲးအဂီၢ်န့ၣ်, ကစၢ်ခရံာ် အဝဲဒၣ်မ့ၢ်တၢ်လၢအရ့ဒိၣ်လၢပတၢ်အိၣ်မူအပူၤန့ၣ်လီၤ. ဒ်အံသၣ်တပာ်လၢကသူတခွးအပူၤဒီး ကသူအလုၢ်အပှ့ၤ ကသူအထူးအစီတအိၣ်ဘၣ်အသိးန့ၣ်, ကစၢ်ခရံာ်လၢအမ့ၢ်ကစၢ်လၢပမူထွဲမၤထွဲဒ်အဝဲဒၣ်သိၣ်လိပှၤ ဒီးအဝဲဒၣ်ဟ့ၣ်ဂံၢ်ဟ့ၣ်ဘါပှၤအသိးန့ၣ်ဒီး, တနံၤညါအံၤ ပတၢ်အိၣ်မူစ့ၢ်ကီးန့ၣ် ကမ့ၢ်တၢ်လၢအဘျါ, ဒီးကမ့ၢ်စ့ၢ်ကီးတၢ်တခါလၢတအိၣ်ဒီးအထူးအစီဘၣ်န့ၣ်လီၤ. အဃိန့ၣ်ဒီး တနံၤညါအံၤ ပဟ့ၣ်တၢ်ဆၢကတီၢ်လၢကစၢ်ယွၤအကလုၢ်ကထါအဂီၢ်, မ့ၢ်တၢ်လၢအရ့ဒိၣ်ဒိၣ်နီၢ်မးန့ၣ်လီၤ. ဒ်မ့ၢ်ကယတဲတ့ၢ်အသိးလီၤ. ပဟ့ၣ်တၢ်ဆၢကတီၢ်လၢတၢ်အါမးအဂီၢ်ဒီးပဟ့ၣ်တ့ၢ်လံ. ဘၣ်ဆၣ်သနာ်က့ဒီးတနံၤညါအံၤလၢ တၢ်ဟ့ၣ်က့ၤတၢ်ဆၢကတီၢ်လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီအဂီၢ်န့ၣ် အလီၢ်အိၣ်စဲဃဲး လၢပကဘၣ်မၤလီၤတံၢ်က့ၤအီၤစ့ၢ်ကီးန့ၣ်လီၤ. တဘျီဘျီလၢပဟ့ၣ်တၢ်ဆၢကတီၢ်လၢတၢ်ဖးကစၢ်အကလုၢ်ကထါ ဒီးလၢတၢ်မၤလိကစၢ်အကလုၢ်ကထါအဂီၢ်န့ၣ် ကမ့ၢ်တၢ်လၢအကီဝဲခဲဝဲစ့ၢ်ကီးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, မုၣ်ကီၤလံၢ်မၤတံာ်တာ်ပှၤလၢပတၢ်ရ့လိာ်ပသးဒီးကစၢ်ယွၤ လၢပတၢ်မၤလိကစၢ်အကလုၢ်ကထါအပူၤန့ၣ်လီၤ. ဘၣ်ဆၣ်သနာ်က့ဒီးတနံၤညါအံၤ ပ ပှၤကွဲးထါတဂၤန့ၣ်တဲဝဲဒၣ် invest our time in it. တနံၤညါအံၤ ပကဘၣ်ဘျုးလီၤပတၢ်ဆၢကတီၢ် လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ်, ဒ်သိးဒီးပသုတမၤကမၣ်ဘၣ်ကစၢ်ယွၤလၢပတၢ်အိၣ်မူအဂီၢ်န့ၣ်လီၤ. ပမ့ၢ်ကွၢ်က့ၤကစၢ်ခရံာ်အတၢ်အိၣ်မူ, ပမ့ၢ်ကွၢ်က့ၤကစၢ်ခရံာ်အတၢ်အိၣ်မူန့ၣ်, မ့ၢ်ကစၢ်တဂၤလၢအဝဲဒၣ် ဘျုးလီၤအတၢ်ဆၢကတီၢ် လၢတၢ်ဖးကစၢ်အကလုၢ်ကထါ ဒီးတၢ်ရ့လိာ်သးဒီးကစၢ်. အဃိသတးန့ၣ် တၢ်ကွၢ်ဆၢၣ်မဲာ် တၢ်လ့ပစီ မၤတံာ်တာ်အီၤ ဘၣ်ဆၣ်သနာ်က့ အဝဲဒၣ်မ့ၢ်ကစၢ်တဂၤလၢမၤနၢၤဝဲဒၣ် ခီဖျိလၢကစၢ်အကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. အဃိဒီး ပမၤလိန့ၢ်ဘၣ်တၢ်လၢပကစၢ်ခရံာ်အအိၣ်မ့ၢ်တၢ်မနုၤလဲၣ်န့ၣ်, ပှၤလၢကစၢ်ယွၤအကလုၢ်ကထါ အိၣ်ဝဲဒၣ်လၢအသးက့ၤပူၤ, ဒီးမၤလိဟံးန့ၢ် ဟ့ၣ်တၢ်ဆၢကတီၢ်လၢကစၢ်ယွၤအကလုၢ်ကထါအါအါကလဲာ်သ့ၣ်တဖၣ်န့ၣ်, တနံၤအံၤမုၣ်ကီၤလံၢ် မၤနၢၤအီၤ လီဝး, မၤနၢၤအီၤတသ့တန့ၢ်လ့ၤတက့ၢ်ဘၣ်န့ၣ်, ပမၤလိန့ၢ်ဘၣ်တၢ်လၢပကစၢ်ခရံာ်အအိၣ်န့ၣ်လီၤ. အဃိဒီး တၢ်ဂ့ၢ်လၢတနံၤညါအံၤ ပကမၤလိဒီးဟံးန့ၢ်က့ၤသးတၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ်, မ့မ့ၢ်ကလီကလီန့ၣ် invest our time in God's word. တနံၤညါအံၤ မ်ပကမ့ၢ်ပှၤသ့ၣ်တဖၣ် လၢဘျုးလီၤပတၢ်ဆၢကတီၢ် လၢတၢ်ဖးကစၢ်ယွၤအကလုၢ်ကထါ, မ့တမ့ၢ်ဘၣ်ဒီးတၢ်မၤလိကစၢ်ယွၤအကလုၢ်ကထါ တၢ်မ့ၢ်တၢ်တီအပူၤန့ၣ်တက့ၢ်. အိၣ်ဒီးတၢ်ဂ့ၢ်တၢ်ခၢၣ်သ့ၣ်တဖၣ်, အိၣ်ဒီးတၢ်ဂ့ၢ်ဖိသ့ၣ်တဖၣ် လၢ ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီ, ဘၣ်မနုၤအဃိ ပကဘၣ်ဘျုးလီၤပတၢ်ဆၢကတီၢ်လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဂီၢ်လဲၣ်န့ၣ်, တၢ်ဂ့ၢ်တၢတဘီန့ၣ်, တနံၤညါအံၤ ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ် မ့ၢ်တၢ်ကစီၣ်လၢ အမၤလီၤတံၢ်က့ၤ ပတၢ်အိၣ်မူန့ၣ်လီၤ. မ့ၢ်တၢ်ကစီၣ်လၢအမၤလီၤတံၢ်က့ၤပတၢ်အိၣ်မူန့ၣ်လီၤ. တၢ်အဂုၤအဂၤ မ့ၢ်တအိၣ်ဘၣ်ဆၣ်သနာ်က့ဒီး ဖျါလၢပအိၣ်မူသ့ကစီဒီဒံး, တနံၤညါအံၤ ပမ့ၢ်တအိၣ်ဘၣ်လၢဟံၣ် လၢပဘှီအီၤ ပသူၣ်လီၤအီၤလၢပစု ဘၣ်ဆၣ်သနာ်က့ဒီး ပအိၣ်သ့ဒံး, တနံၤညါအံၤ ပမ့ၢ်တအီၣ်ဘၣ် တၢ်အီၣ်တၢ်အီဝံၤဝံၤဘဲဘဲ လၢအမ့ၢ်ဝဲဒၣ် သိချါဧိၤ ဒ်န့ၣ်ဘၣ်ဆၣ်သနာ်က့ဒီး ပအိၣ်မူသ့ဒံး, ပမ့ၢ်အီၣ်ဘၣ်မ့ၤဒီး ညၣ်အုၣ်ထံတၢ်ဒိး ပအိၣ်မူသ့ကစီဒီဒံး, ပမ့ၢ်တဒိးဘၣ်သိလ့ၣ်လၢအဂ့ၤ, ပမ့ၢ်တဒိးဘၣ် motorcycle လၢအဂ့ၤသ့ၣ်တဖၣ် ဘၣ်ဆၣ်သနာ်က့ဒီး ပအိၣ်မူသ့ဝဲကစီဒီဒ်န့ၣ်လီၤ. ဘၣ်ဆၣ်သနာ်က့တနံၤညါအံၤ ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ မ့ၢ်တအိၣ်လၢပပူၤ, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ မ့ၢ်တမၤတၢ်လၢပပူၤအဃိန့ၣ် ပအိၣ်မူတသ့တန့ၢ်လ့ၤတက့ၢ်ဘၣ်န့ၣ် တနံၤညါအံၤပှၤကွဲးထါ အဝဲဒၣ်အုၣ်သးလၢလၢပှဲၤပှဲၤလီၤ. မ့ၢ်အဂ့ၢ်ဒ်လဲၣ်, ပမ့ၢ်ကွၢ်လၢ လံာ် 1 ယိၤဟၣ် အဆၢဒိၣ် 3 အဆၢဖိ 4, လံာ် 1 ယိၤဟၣ် အဆၢဒိၣ် 3 အဆၢဖိ 4, ကစၢ်ယွၤအကလုၢ်ကထါ ပာ်ဖျါဝဲဒၣ်ဒ်အံၤစ့ၢ်ကီးန့ၣ်လီၤ. 1 ယိၤဟၣ် အဆၢဒိၣ် 3 အဆၢဖိ 4 န့ၣ် တဲဝဲဒၣ်, ကယဲၢ်ပှၤလၢအမၤတၢ်ဒဲးဘးတဂၤလၢ်လၢ်န့ၣ် လုၢ်သ့ၣ်ခါပတာ်တၢ်သိၣ်တၢ်သီစ့ၢ်ကီး, ဒီးတၢ်ဒဲးဘးမ့ၢ်တၢ်လုၢ်သ့ၣ်ခါပတာ်တၢ်သိၣ်တၢ်သီလီၤ. တနံၤအံၤကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအသိၣ်ပှၤသီပှၤ ဒီးအဒုးနဲၣ်ပှၤကျဲ လၢပကဘၣ်လဲၤတၢ် ဒ်ပသရၣ်ဒိၣ်အဝဲဒၣ်တဲဝဲထီဘိတဘိယူၢ်ဃီ မ့ၢ်ဝဲဒၣ် road map ပသးသမူပတၢ်လဲၤကျဲ လၢတၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်မ့ၢ်ဂ့ၤ, လၢတၢ်မုာ်တၢ်ခုၣ်တၢ်မုာ်တၢ်ပျီၤအဆၢကတီၢ် ပကဘၣ်လဲၤတၢ်န့ၣ် ပကဘၣ်အိၣ်ဒီးကျဲ, ပလိၣ်ဘၣ်ကျဲ. အဃိသတးန့ၣ် တနံၤညါအံၤ ယွၤအကလုၢ်ကထါ အဝဲဒၣ်မ့ၢ်တၢ်တခါလၢကဒုးနဲၣ်ပှၤကျဲ. အဃိဒီး တနံၤညါအံၤန့ၣ် မ့ၢ်တၢ်ဂ့ၢ်ဒ်တၢ်ဂ့ၢ်တၢတဘီအသိးန့ၣ်လီၤ. ယွၤအကလုၢ်ကထါန့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤဒီး မ့ၢ်တၢ်လၢအမၤလီၤတံၢ်က့ၤ ပတၢ်အိၣ်မူလၢပကလဲၤတၢ်ဆူညါအဂီၢ်စ့ၢ်ကီးန့ၣ်လီၤ. ပှၤလၢအလုၢ်သ့ၣ်ခါပတာ် တၢ်သိၣ်တၢ်သီသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အိၣ်လၢတၢ်ဒဲးဘးအပူၤန့ၣ်လီၤ. အအံၤ ပှၤကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံခါတခါန့ၣ်, တၢ်ဂ့ၢ်ခံခါတခါန့ၣ် ဘၣ်မနုၤအဃိသတးဒီး ပကဘၣ်ဘျုးပတၢ်ဆၢကတီၢ်, ပကဘၣ်ဟ့ၣ်တၢ်ဆၢကတီၢ် လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီလဲၣ်န့ၣ်, မ့ၢ်တၢ်တခါလၢကစၢ်ယွၤန့ၣ် ဒုးဟ့ၣ်ပလီၢ်ပှၤ လၢပတၢ်အိၣ်မူခါဆူညါအဂီၢ်အဃိန့ၣ်လီၤ. ကစၢ်ယွၤဒုးပလီၢ်ပှၤလၢပတၢ်အိၣ်မူခါဆူညါအဂီၢ်စ့ၢ်ကီးန့ၣ်လီၤ. မ့ၢ်ကွၢ်လၢလံာ်ရိမ့ၤ အဆၢဒိၣ် 6 အဆၢဖိ 23, လံာ်ရိမ့ၤ အဆၢဒိၣ် 6 အဆၢဖိ 23, ကစၢ်အကလုၢ်ကထါဒုးသ့ၣ်နီၣ်ထီၣ်ပှၤလီၤတံၢ်လီၤဆဲး လၢတဲဝဲဒၣ် အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. တဘျီအခါ ပမ့ၢ်မ့ၢ်ပှၤသ့ၣ်တဖၣ်လၢ အိၣ်လၢတၢ်ဒဲးဘးအပူၤဘၣ်ဆၣ်သနာ်က့ဒီး, တနံၤညါအံၤ ကစၢ်ယွၤအတၢ်ဟ့ၣ် လၢအမ့ၢ်ဝဲဒၣ်ဖိခွါထဲတဂၤအဃိဒီး, ပဒိးန့ၢ်ဘၣ်တၢ်ထူၣ်ဖျဲး ဒီးတၢ်လၢကစၢ်ကတဲာ်ကတီၤန့ၢ်ပှၤန့ၣ် မ့ၢ်ဒၣ်တၢ်မူအထူအယိာ်လၢကစၢ်ယ့ၣ်ၡူးခရံာ်အဃိန့ၣ်လီၤ. အဃိဒီး တနံၤညါတၢ်ဒုးပလီၢ်ပှၤ လၢတၢ်လၢကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအရ့ဒိၣ်လီၤ. တဘျီအခါ ခီဖျိလၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် တအိၣ်လၢပသးကံၢ်ပူၤဘၣ်. အဃိန့ၣ် ပှၤဟီၣ်ခိၣ်ဖိသ့ၣ်တဖၣ် ဘၣ်လီၤထွံလီၤယွၤလၢတၢ်အၢတၢ်သီတၢ်ဒဲးဘးအပူၤဘၣ်ဆၣ်သနာ်က့ဒီး, တနံၤညါအံၤခီဖျိလၢကစၢ်ခရံာ် ဒီးအတၢ်သးခုကစီၣ် ဒီးအတၢ်ကတိၤ တၢ်သိၣ်တၢ်သီ ဒီးတၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်အုၣ်သးသ့ၣ်တဖၣ်အဃိန့ၣ်, တနံၤညါအံၤပနာ် ဒီးပမူထွဲ ဒီးပမၤထွဲအဃိဒီး, အအံၤမ့ၢ်တၢ်တခါ လၢပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ လၢကစၢ်ယွၤအတၢ်ကတဲာ်ကတီၤအဃိဒီး, တနံၤညါအံၤမ့ၢ်ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢ ဒုးဟ့ၣ်ပလီၢ်ပှၤလၢပသးသမူအဃိဒီး, အလီၢ်အိၣ်ဆၢဃဲးလၢပကဘၣ်ဘျုးလီၤပတၢ်ဆၢကတီၢ် လၢကစၢ်အကလုၢ်ကထါအပူၤန့ၣ်လီၤ. ဒီးသၢခါတခါန့ၣ် မ့ၢ်ဝဲဒၣ် ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအဒုးဆူၣ်ထီၣ်ပသးအဂံၢ်အဘါန့ၣ်လီၤ. ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအဒုးဆူၣ်ထီၣ်ပသးအဂံၢ်အဘါလီၤ. ပှၤလၢအိၣ်ဒီးတၢ်သူၣ်စူၤသးစူၤနီၢ်နီၢ်, ပှၤလၢအိၣ်ဒီးတၢ်ဂံၢ်တၢ်ဘါနီၢ်နီၢ်လၢအတၢ်အိၣ်မူအပူၤန့ၣ်, မ့ၢ်ပှၤသ့ၣ်တဖၣ်လၢဘျုးလီၤအတၢ်ဆၢကတီၢ် ဒီးဟ့ၣ်အတၢ်ဆၢကတီၢ် လၢတၢ်ဖးကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. တနံၤညါအံၤမ့တမ့ၢ်လၢ ကစၢ်အကလုၢ်ကထါအဃိန့ၣ် ပအိၣ်မူတသ့တန့ၢ်ဘၣ်န့ၣ်, ပဝဲကိးဂၤဒဲးပကဘၣ်အၢၣ်လီၤတူၢ်လိာ်လီၤ. တၢ်လၢထံၣ်ဖျါလၢပမဲာ်, တၢ်လၢပနၢ်ဟူလၢပနၢ်, တၢ်လၢပဘၣ်ထွဲလိာ်ပသး, တၢ်ခဲလၢာ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်လီၤပျံၤလီၤဖုး, ဒီးမ့ၢ်စ့ၢ်ကီးတၢ်ကီတၢ်ခဲဖးဒိၣ်တမံၤ လၢပဘၣ်လဲၤခီဖျိအီၤန့ၣ်လီၤ. ဘၣ်ဆၣ်သနာ်က့ဒီး ပဘၣ်စံးဘျုးကစၢ်ယွၤ ခီဖျိလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအိၣ်အဃိသတးန့ၣ်ဒီး, တနံၤအံၤပဒိးန့ၢ်သးသဟီၣ်, ပဒိးန့ၢ်သးအတၢ်ဂံၢ်တၢ်ဘါ, ပဒိးန့ၢ်စ့ၢ်ကီး တၢ်သူၣ်ခုသးခု, ပဒိးန့ၢ်ဘၣ်တၢ်သူၣ်မံသးမုာ်, ဒီးပဒိးန့ၢ်ဘၣ်သးအတၢ်ဃူတၢ်ဖိးတၢ်မုာ်တၢ်ခုၣ် လၢကစၢ်ကတဲာ်ကတီၤန့ၢ်ပှၤန့ၣ်လီၤ. အဃိဒီး ပမ့ၢ်ကွၢ်လၢ လံာ် 1 သ့းစၤလနံ အဆၢဒိၣ် 4 အဆၢဖိ 16 တုၤလၢ 18, လံာ် 1 သ့းစၤလနံ အဆၢဒိၣ် 4 အဆၢဖိ 16 တုၤလၢ 18 န့ၣ် တဲဝဲဒၣ်, အဂ့ၢ်ဒ်အံၤ, ကစၢ်အကစၢ်ဒၣ်ဝဲကဟဲလီၤလၢမူခိၣ်, အိၣ်ဒီးတၢ်ကိးပသူ, ဒီးကလူးအခိၣ်တဂၤအကလူးသီၣ်, ဒီးအိၣ်ဒီးယွၤအကွဲၢ်, ဒီးပှၤလၢအသံလၢယ့ၣ်ၡူးခရံာ်အပူၤတဖၣ်န့ၣ် ဂဲၤဆၢထၢၣ်ဆိဝဲ, တုၤတစုပှၤလၢအမူဒီးအိၣ်ဒံးပဝဲဒၣ်အံၤ, တၢ်ကထုးထီၣ်န့ၢ်ပှၤတပူၤဃီဒီးအဝဲသ့ၣ် ဆူတၢ်အၢအပူၤ, ဒ်သိးပကသဂၢၢ်ကစၢ်လၢမူကပိာ်လိၤ, ဒီးပကအိၣ်ဒီးကစၢ်အစိၤစိၤဃၣ်ဃၣ်ဒ်န့ၣ်လီၤ. မၤသးဒ်န့ၣ်ဒီး မၤမုာ်ထီၣ်လိာ်သုသးလၢတၢ်ကတိၤတဖၣ်အံၤတက့ၢ်. တနံၤညါအံၤန့ၣ် ကစၢ်ယွၤ ဒ်အဝဲဒၣ် တၢ်ရဲၣ်တၢ်ကျဲၤအိၣ်အသိးလီၤ. မုၢ်တနံၤဒုး ပကဘၣ်က့ၤကိးဂၤဒဲးလီၤ. ဘၣ်ဆၣ်သနာ်က့ဒီးလၢပအိၣ်မူအဆၢကတီၢ် လၢအမ့ၢ်တၢ်တစိၤတလီၢ်လၢကစၢ်ယွၤပာ်မူပှၤအံၤန့ၣ်ဒီး, မ်ပကမ့ၢ်ပှၤသ့ၣ်တဖၣ်လၢမၤမုာ်ထီၣ်လိာ်ပသး လၢတၢ်ကတိၤ ဒ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢပဖးဒီးပမၤလိတ့ၢ်လံအသိး, တမ့ၢ်တၢ်ကတိၤလၢအစူၢ်အကိၢ်ဘၣ်. မ်ကမ့ၢ်တၢ်ကတိၤလၢအကဲထီၣ်က့ၤတၢ်ဂံၢ်တၢ်ဘါ လၢပဝဲတဂၤဘၣ်တဂၤကဒဲကဒဲအဂီၢ်, အမ့ၢ်တၢ်လၢအရ့ဒိၣ်န့ၣ်လီၤ. မ့တမ့ၢ်လၢကစၢ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်, တနံၤညါအံၤပသးစ့ၢ်ကီး ဆူၣ်ထီၣ်ဝဲဒၣ်တသ့တန့ၢ်ဘၣ်. ပသးစ့ၢ်ကီး ဆိၣ်ထီၣ်ဝဲဒၣ်တသ့တန့ၢ်ဘၣ်. ဒီးတၢ်ဂ့ၢ်လၢခံကတၢၢ်တခါလီၤ. တၢ်လၢကစၢ်ယွၤအကလုၢ်ကထါန့ၣ် မ့ၢ်တၢ်တခါလၢအဆီတလဲက့ၤ ပတၢ်အိၣ်မူ လၢလၢပှဲၤပှဲၤလၢ်လၢ်ဆ့ဆ့န့ၢ်ဝဲဒၣ်န့ၣ်လီၤ. ယွၤအကလုၢ်ကထါ, ထဲဒၣ်ယွၤအကလုၢ်ကထါ မ့ၢ်တၢ်လၢအဆီတလဲက့ၤပတၢ်အိၣ်မူ လၢလၢပှဲၤပှဲၤလၢ်လၢ်ဆ့ဆ့သ့ဝဲဒၣ်န့ၣ်လီၤ. စီၤယိၤဘး လၢလံာ်ယိၤဘး 13 ဆၢဖိ 15 အဝဲဒၣ် အၢၣ်လီၤဝဲဒၣ်လၢလၢပှဲၤပှဲၤလီၤ. မ့ၢ်မၤသံယၤ ကမၤသံဒၣ်ဝဲမ့ၢ်စ့ၢ်, ယကသတံၢ်သန့ၤသးလၢအီၤလီၤ. ပထံၣ်ဘၣ်လၢကစၢ်ယွၤ ဆီတလဲက့ၤ စီၤယိၤဘးအတၢ်အိၣ်မူ, စီၤယိၤဘးအိၣ်လၢတၢ်လၢတၢ်ပှဲၤအပူၤ ခီဖျိလၢ အဝဲဒၣ်ပာ်ဖှိၣ်ဃာ်ကစၢ်အကလုၢ်ကထါတၢ်မ့ၢ်တၢ်တီလၢအသးခံပူၤအဃိန့ၣ်လီၤ. အဃိဒီး တနံၤညါအံၤန့ၣ် ပဝဲနၤယၤ ပဝဲတဂၤဒီးကိးဒံနီၢ်ဂၤဒဲး လၢပသးသမူအတၢ်လဲၤအံၤန့ၣ် ပအိၣ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ, ပအိၣ်ဒီးတၢ်သူၣ်တမုာ်သးတမုာ်, ပအိၣ်ဒီးတၢ်သူၣ်ဘၣ်တံာ်တာ်သးဘၣ်တံာ်တာ်သ့ၣ်တဖၣ်, တလီၤလီၤပအဲၣ်ဒိးဆီတလဲက့ၤ တၢ်သ့ၣ်တဖၣ်န့ၣ် ဆူတၢ်ဂ့ၤတၢ်ဝါ, တၢ်သူၣ်ခုသးခု, တၢ်မုာ်တၢ်ပျီၣ်, ဒီးလၢတၢ် ပကတဲလၢပအဲၣ်ဒိးအိၣ်ဒၣ် မုာ်မုာ်ခုၣ်ခုၣ်လၢတနံၤဘၣ်တနံၤတၢ်အိၣ်မူအပူၤန့ၣ်လီၤ. ပအဲၣ်ဒိးမၤန့ၢ်သးတၢ်ဃူတၢ်ဖိးတၢ်မုာ်တၢ်ခုၣ်, တနံၤညါအံၤ မတၤမးဆီတလဲန့ၢ်ပှၤတသ့တန့ၢ်, ပှၤလၢအဆီတလဲန့ၢ်ပှၤသ့ဒီးန့ၢ်န့ၣ်မ့ၢ်ဒၣ် ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ လၢပမ့ၢ်ဖး ဒီးပကဒိးန့ၢ်တၢ်ဂံၢ်တၢ်ဘါ, ပမ့ၢ်ဖးဒီး ပကဒိးန့ၢ်တၢ်သူၣ်ခုသးခု, ပမ့ၢ်ဖးအီၤ ဒီးပမ့ၢ်ဟ့ၣ်တၢ်ဆၢကတီၢ် ပမ့ၢ်ဘျုးလီၤပသးသပှၢ်ပှၢ်န့ၣ် ကမ့ၢ်စ့ၢ်ကီးတၢ်တခါ လၢအဆီတလဲက့ၤတၢ်အိၣ်မူ, အဆီတလဲက့ၤပက့ၢ်ပဂီၤဒီတဂၤညါ, ဒီးတကးဒံးဘၣ်အမဲာ်ညါန့ၣ် ကမ့ၢ်တၢ်လၢတၢ်ပှဲၤလၢပတၢ်အိၣ်မူအဂီၢ်န့ၣ်လီၤ. အဃိဒီးတနံၤညါအံၤန့ၣ် ဒ်တၢ်ဂ့ၢ်ခိၣ်တီစံးဘၣ်ပှၤအသိးလီၤ. ဘျုးလီၤနတၢ်ဆၢကတီၢ်လၢ တၢ်ဖးကစၢ်အကလုၢ်ကထါ, ပမ့ၢ်မၤဒ်န့ၣ်အဃိန့ၣ် တနံၤညါအံၤကစၢ်ယွၤ အဝဲဒၣ် ကဒုးနၢ်ဟူပှၤ, ကစၢ်ယွၤကဒုးသ့ၣ်ညါပှၤ လၢအတၢ်ကစီၣ် လၢပကဘၣ်မူဒီးလဲၤတၢ်ဆူညါဒ်လဲၣ်. ဒ်န့ၣ်အသိး ပကသ့ၣ်ညါစ့ၢ်ကီး ကစၢ်ယွၤ တၢ်ဟ့ၣ်ပလီၢ်ပှၤသ့ၣ်တဖၣ် လၢပကဘၣ်မူဒီးလဲၤတၢ်ဆူညါဒ်လဲၣ်. ဒ်န့ၣ်အသိး ပကဒိးန့ၢ်ဘၣ်စ့ၢ်ကီး တၢ်သူၣ်ဒူသးဒူ, ဒီးတကးဒံးဘၣ် ပကဒိးန့ၢ်ဘၣ်စ့ၢ်ကီး တၢ်ဘၣ်တၢ်ဆီတလဲန့ၢ်ပှၤ ခီဖျိလၢဖးကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. အဃိဒီး ဒ်ပမူဒီးပမၤတ့ၢ်လံအဂ့ၤကတၢၢ်အသိး, တၢ်အိၣ်မူဆူညါ လၢပကဘၣ်လဲၤတၢ်တုၤလၢတၢ်လၢတၢ်ပှဲၤတစုန့ၣ် မ်ပကဟ့ၣ်ပတၢ်ဆၢကတီၢ် ဒီးပကဘျုးလီၤပတၢ်ဆၢကတီၢ် လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤအါအါ, ဒီးယွၤအတၢ်ဆိၣ်ဂ့ၤ ဒီးယွၤအတၢ်သူၣ်အိၣ်သးအိၣ်သ့ၣ်တဖၣ်အံၤစ့ၢ်ကီးန့ၣ် ကလီၤဘၣ်လၢ ပဝဲတဂၤဒီးကိးဂၤဒဲးအလိၤအါအါကျဲၤ, မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါ လၢဆၢကတီၢ်နၣ်ရံၣ်ခဲအံၤတဆံးတက့ၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ဒီးပှၤမုၣ်ကိးဂၤဒဲး, ဃု ကစၢ်အကလုၢ်ကထါတၢ်မ့ၢ်တၢ်တီ လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.